အီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်တဘျီကဒီးနီၤ, အဝဲအံၤမ့ၢ်ဝဲဒၣ်တၢ်ကစီၣ်ခံခါတခါလၢတဂီၤညါအံၤ, တၢ်ကစီၣ်တခါန့ၣ် ယဟံးန့ၢ်ဝဲဒၣ်လၢ နဲနၢ်အတၢ်ကစီၣ် အဝဲကွဲးလီၤတၢ်ကစီၣ်အခိၣ်တီလၢယိၤကျိာ်တဲဝဲဒၣ် พม่าหนีเกณฑ์ทหาร ชายหญิง 116 ชีวิต ลอบเข้าไทย ซุกเกาะกลางน้ำสังขละบุรี အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီတဲဝဲဒၣ် ပှၤကီၢ်ပယီၤဖိ 116 ဂၤ ပာ်ဝဲဒၣ်ဒီးပိာ်မုၣ် ပာ်ဝဲဒၣ်ဒီးပိာ်ခွါ, ပှၤ 116 ဂၤအံၤန့ၣ် တဲဝဲဒၣ်စံၣ်ဝဲဒၣ်တၢ်ဖီၣ်သုးလၢကီၢ်ပယီၤအပူၤ, ဟဲခီဃီၤဝဲဒၣ်လၢယိၤကီၢ်, ပှၤလဲၤပာ်အီၤဝဲဒၣ်လၢ ထံတမၢလၢကိးခၢၣ်သးတဖျၢၣ်အပူၤ လၢစၣ်ခလဘူရံအတၢ်ပၢန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲ 19/2/2025 ဖဲဂီၤခီ 8 နၣ်ရံၣ်ဒီး 8 ပနံးန့ၣ်လီၤ. ကိးညါတပၣ်လၢ 8 စဲးကးဘၣ်နီၤ. ကဲ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, ဒီးတၢ်အိၣ်သးခဲခါအံၤန့ၣ်ဒုး ဒ်သိးဒီးပသ့ၣ်ညါအသိးလီၤ. လၢကီၢ်ပယီၤတကပၤန့ၣ်ဒုး ပှၤလူၤဖီၣ်တၢ်ဖးန့ၢ်ပှၤတၢၢ်လီၤ. ပထံၣ်ဘၣ်လၢပယီၤဒီးစံၣ်စံၣ် ယိၤဒီးစံၣ်စံၣ် တလၢၤဒီးစံၣ်စံၣ် ပှၤကညီဒီးစံၣ်စံၣ်လီၤ. ပှၤလၢအိၣ်လၢကီၢ်ပယီၤပူၤသ့ၣ်တဖၣ်န့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်အခိၣ်တီဖီလာ်တဲဝဲဒၣ်လၢ ပှၤကီၢ်ပယီၤဖိသ့ၣ်တဖၣ်န့ၣ်ဒီး အသုဝဲသ့ၣ်တဖၣ်ဟဲစံၣ်ဝဲဒၣ်လၢယိၤကီၢ်, စံၣ်ဝဲဒၣ်တၢ်ဖီၣ်သုးန့ၣ်လီၤ. ဒီးအဝဲအၢၣ်လီၤဝဲဒၣ်ဒီးယိၤပှၤဘၣ်မူဘၣ်ဒါန့ၣ် တဲဝဲဒၣ်လၢဘၣ်ဟ့ၣ်ဝဲ ပှၤဆှၢတၢ်အလဲန့ၣ် 150,000 တုၤလၢ 200,000, ဝံၤဘျီန့ၣ်ဒီးတနီၤန့ၣ် တဲဝဲကဟဲမၤဝဲဒၣ်တၢ်လၢယိၤကီၢ်ဒီးတနီၤန့ၣ် ကလဲၤမၤဝဲဒၣ်တၢ်တုၤလၢမလ့ၡါအကီၢ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ်ခိၣ်တီဖီလာ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဖဲ 19/2/2025 ပှၤမၤတၢ်ကစီၣ်န့ၣ် ပာ်ဖျါထီၣ်ဝဲ တဲဝဲဒၣ်တၢ်ကဲထီၣ်သးဒ်တမ့ၢ်ဖဲတၢ်တနံၤညါအံၤဘၣ်, ကဲထီၣ်ဝဲဒၣ်သးလၢမဟါတနံၤလံ. ဖဲန့ၣ်န့ၣ် အဝဲစၣ်ခလဘူရံပၢၤကီၢ်ခိၣ်န့ၣ်ဒီး ဒိးန့ၢ်ဘၣ်ဝဲဒၣ်တၢ်ကစီၣ် ပှၤတဲဘၣ်အီၤတဲဝဲဒၣ်အံၤ ရၣ်ကၠံဧၢ နလဲၤကွၢ်ပၠးကွၢ်ထံၣ် လၢကိးဝဲဒၣ် เขื่อนวชิราลงกรณ์ ပကိးလၢ เขื่อนเขาแหลม အခၢၣ်သးန့ၣ် အိၣ်ဒီးကိးတဖျၢၣ်, တဲဝဲဒၣ် ပှၤအိၣ်ဖဲန့ၣ်တဒူၣ်ဧါ မ့ၢ်မတၤတဒူၣ်လဲၣ် တဲဝဲဒၣ်ဒ်န့ၣ်. ဒီးတုၤမ့ၢ်လၢပှၤလဲၤတဲပၠးဝဲဒၣ်ပၢၤကီၢ်ကန့ၣ်ဘျီန့ၣ်ဒီး အဝဲဘၣ်လဲၤဝဲဒၣ်န့ၣ် လဲၤကွဲးလီၤဝဲဒၣ်အသးဒီးပှၤဘၣ်မူဘၣ်ဒါဖဲန့ၣ်န့ၣ် တဘျုးဂၤညါ တဲဝဲဒၣ် ဝံၤဘျီန့ၣ်ဒီး လဲၤဝဲဒၣ် လဲၤကွၢ်ဝဲဒၣ် လၢတၢ်လၢပှၤတဲပၠးဝဲအလီၢ်န့ၣ်လီၤ. တၢ်ကစီၣ်န့ၣ် တဲဝဲဒၣ်တုၤမ့ၢ်လၢအဝဲလဲၤတုၤဝဲဒၣ်ဘျီန့ၣ်ဒီး ထံၣ်ဘၣ်ဝဲဒၣ်ပှၤရၤဧၢ တၢ်တမ့ၢ်အဂၤ 10 20 ဒီး အိၣ် 100 ဘျဲၣ်ညါတဲဝဲ, ဆ့ၣ်နီၤခိးဝဲဒၣ်တၢ်လၢကိးခိၣ်န့ၣ်တပှၢ်ကတၢၢ် ကိးခိၣ်တခါန့ၣ်ဒီး ကၠီၤကၠိဝဲဒၣ်ဒီးကၢခိၣ်န့ၣ် အမ့ၢ် 300, အမ့ၢ် 300 ဒုး တၢ်မ့ၢ်ပျီန့ၣ် ကွၢ်ကၠိဖျါ, ကွၢ်ကၠိဖျါမုၢ်နီၤလီၤ. အဃိန့ၣ်ဒီး အဝဲဒၣ်ဘၣ်ဆဲးကျိးဆဲးကျၢဝဲဒၣ်ဒီးပှၤ မၤချံကစၢ်သ့ၣ်တဖၣ်န့ၣ် ဝံၤဘျီန့ၣ်ဒီး လဲၤကွၢ်ဝဲဒၣ်တၢ်အိၣ်သးသ့ၣ်တဖၣ်န့ၣ် မ့ၢ်မၤစ့ၢ်သးကါလဲၣ်. တၢ်ကစီၣ်န့ၣ်တဲဝဲဒၣ်ပှၤ လဲၤထံၣ်ဘၣ်ဝဲဒၣ်ဖဲန့ၣ်န့ၣ် ပှၤ 116 ဂၤန့ၣ်ဒီး အပိာ်ခွါန့ၣ် 72 ဂၤ, အပိာ်မုၣ်န့ၣ် 44 ဂၤ, ပၣ်ဃုာ်ဒီးပှၤဖိသၣ်ဖဲန့ၣ်န့ၣ် ခံဂၤစ့ၢ်ကီးန့ၣ်လီၤ. တဲဝဲဒၣ်ဒ်န့ၣ်. ဝံၤဘျီန့ၣ်ဒီး သမံသမိးကွၢ်ဝဲဒၣ်ပှၤသ့ၣ်တဖၣ်န့ၣ်ဒီး လၢအကျါန့ၣ် တဲဝဲဒၣ်အိၣ်ဒၣ်တဲယိၤဘၣ်အိၣ်တနီၤက့နၤ, အဝဲပာ်ဖျါထီၣ်ဝဲဒၣ်ကါအံၤ တဲဝဲဒၣ်လၢအသုဝဲသ့ၣ်တဖၣ်န့ၣ်ခဲလၢာ်န့ၣ် အိၣ်ဝဲဒၣ်တၢ်လီၢ်လၢဖယါသီဆူ လၢအဝဲပှၤလူၤဖီၣ်ဝဲဒၣ် တရူးမၤအီၣ်ဝဲမုၢ်ကျိၤဝဲၤကွာ်တကဆှီဘၣ်အလီၢ်န့ၣ်လီၤ. အိၣ်ခူအိၣ်ဝ့ၢ်ဖဲန့ၣ်န့ၣ်လီၤ တဲဝဲဒၣ်. အဃိသတးဒီးန့ၣ်ဒီး အိၣ်ဝဲဒၣ်ဖဲန့ၣ်န့ၣ် တသ့တဘၣ်လၢၤဘၣ်ဝံၤဘျီန့ၣ် ဘၣ်ဟဲခီဃီၤဝဲဒၣ်လၢယိၤကီၢ်တကပၤန့ၣ်လီၤ. အသုဝဲဟဲခီဃီၤဝဲဒၣ်န့ၣ် ယိၤကွဲးဝဲဒၣ်လၢ เข้ามาในไทยด้วยเดินทางผ่านช่องทางธรรมชาติ တၢ်လီၢ်တၢ်ကျဲလၢပှၤဟးဝဲဒၣ်လၢခီၣ်ကျဲန့ၣ်လီၤ တဲဝဲ. ဝံၤဘျီန့ၣ်ဒီး ဟဲအိၣ်ခိးဝဲဒၣ်တၢ်လၢကျဲကပၤန့ၣ် ဝံၤဘျီန့ၣ် ပှၤနီၣ်ကါသ့ၣ်တဖၣ်န့ၣ် ဟဲအိၣ်န့ၢ်အသုဝဲ, လဲၤအိၣ်န့ၢ်အသုဝဲလၢကါဝံၤဘျီန့ၣ် မၢထီၣ်ဝဲဒၣ်အတၢ်ဒိးထီၣ်ချံလၢသီခါဖၠၣ်တဖျၢၣ်အကပၤတဲဝဲ. ဝံၤဘျီန့ၣ်ဒီး ဒိးထီၣ်ဒီးချံဘျီန့ၣ်ဒီး ပှၤဟဲပျၢ်လီၤအသုဝဲသ့ၣ်တဖၣ် လၢတၢ်လီၢ်လၢ ပၢၤကီၢ်လဲၤဖီၣ်အလီၢ်အံၤန့ၣ်လီၤ. ဒိးထီၣ်ဝဲဒၣ်ချံဒီးသီခါဖၠၣ်န့ၣ် ကယံာ်ဝဲဒၣ်အမံးနံး 20 တဲဝဲဒၣ်ကကန့ၣ်, ပှၤဟဲကၢလီၤအသုဝဲသ့ၣ်တဖၣ်န့ၣ် တဲဝဲဒၣ်ခံသီသၢသီလံ ပှၤတဂၤဧၢ တဲဝဲ, တၢ်အိၣ်ခိးတၢ်ဒုးသီလံမ့ၢ် ဝံၤဘျီန့ၣ်ဒီး တဲဝဲဒၣ်တနံၤဘၣ်တနံၤန့ၣ် ပှၤဟဲကၠီၤန့ၢ်ပှၤမ့ၤ ဒီးပှၤဒုးအီၣ်ပှၤမ့ၤတနံၤထဲတဘျီလီၤ. တၢ်တခါအံၤတၢ်ကီလံ ဘၣ်ဒီးပှၤဖိဒံဖိသၣ်မၤကလဲၣ် တၢ်တခါအံၤနီၤ. ဝံၤဘျီန့ၣ် တၢ်ကစီၣ်န့ၣ်ဒီး အဝဲကွဲးကဒီးဝဲဒၣ်ဆူမဲာ်ညါကကအံၤ ဒီးတဲဝဲဒၣ်လၢ ပၢၤကီၢ်သ့ၣ်တဖၣ်န့ၣ် ထံၣ်ဘၣ်ဝဲဒၣ်လၢပှၤလၢအဟဲဆ့ၣ်နီၤအိၣ်ခိးတၢ်သ့ၣ်တဖၣ်န့ၣ် လၢအစုဒ့လိၤန့ၣ် ဘၣ်တၢ်စၢပနီၣ်ဃာ်ဝဲဒၣ်ဒီးပျံၤ, ပျံၤသ့ၣ်တဖၣ်န့ၣ်ဒီး အိၣ်ဒီးအလွဲၢ်တခါဘၣ်တခါဒၣ်ဝဲစုာ်စုာ်လီၤ တဲဝဲဒၣ်ကကန့ၣ်န့ၣ်. အခီပညီန့ၣ် ကအိၣ်ဝဲဒၣ်အလွဲၢ်ဂီၤလွဲၢ်လါလွဲၢ်ဘီလွဲၢ်လုာ်လွဲၢ်ကကန့ၣ်မး. အဃိန့ၣ်ဒီး ပၢၤကီၢ်န့ၣ် အဲၣ်ဒိးသ့ၣ်ညါဝဲဒၣ်လၢပှၤစၢတံၢ်ဃာ်သုစုကကအံၤန့ၣ် မ့ၢ်အခီပညီဒ်လဲၣ် ကကန့ၣ်မး. ဒီးပှၤသ့ၣ်တဖၣ်န့ၣ် တဲဘၣ်ပၢၤကီၢ်န့ၣ် တဲဝဲဒၣ်အီၤ အဝဲပျံၤအလွဲၢ်လၢပှၤစၢဃာ်လၢပစုဒ့ကီးအံၤန့ၣ် မ့ၢ်ဝဲဒၣ်တၢ်ပနီၣ်တခါ အခီပညီန့ၣ်ဒီး ဟ့ၣ်တၢ်အဒိတဲဝဲဒၣ်အဂီၤန့ၣ် ကလဲၤမၤတၢ်လၢ สมุทรสาคร အလါန့ၣ် ကလဲၤမၤတၢ်လၢ สมุทรปราการ ဟ့ၣ်တၢ်အဒိကကန့ၣ်တဲဝဲ. အဃိသတးဒီးန့ၣ် တဲဝဲဒၣ်ပှၤသ့ၣ်တဖၣ်အံၤန့ၣ် အါဒၣ်တၢ်တက့ၢ်န့ၣ် ကဟဲနုာ်လီၤမၤဝဲဒၣ်တၢ်လၢယိၤကီၢ် လၢ นนทบุรี สมุทรปราการ สมุทรสาคร ปทุมธานี ဒီးဝ့ၢ်ဘီကီးတဲဝဲ. ဒီးတနီၤန့ၣ် လဲၤဝဲဒၣ်ယံာ်လီၤန့ၣ်ဒံး ကလဲၤတုၤဝဲဒၣ်လၢ မလ့ၡါအကီၢ်ညါန့ၣ်လီၤ. ဒီးအသုဝဲသ့ၣ်တဖၣ်န့ၣ် ဘၣ်ဟ့ၣ်ဝဲဒၣ်အခိၣ်ပှ့ၤတဂၤ 1.5 တုၤလၢ 20000 န့ၣ်လီၤ. အဝဲန့ၣ်ဒီးတဲဝဲဒၣ်လၢ ဒိးသန့ၤထီၣ်အသး လၢကျဲလၢကလဲၤဝဲဒၣ်စ့ၢ်ကီး အခီပညီ 20000 န့ၣ်ဒုး ကဘၣ်လဲၤတုၤဝဲဒၣ်လၢမလ့ၡါသၢ တၢ်အပှ့ၤဒိၣ်တစဲးဖိဒီး အဝဲကျဲယံၤဒီး ပှၤဃ့အီၤအပှ့ၤဒိၣ်န့ၣ်လီၤ. ဝံၤဘျီန့ၣ် အသုဝဲသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤ တဲဝဲဒၣ်လၢဘၣ်မနုၤလဲၣ် လၢပဘၣ်ဟဲစံၣ်ဃီၤဝဲဒၣ်လၢယိၤကီၢ် ဒီးတနီၤဟဲမၤတၢ်လၢယိၤကီၢ် ဒီးတနီၤကလဲၤမၤတၢ်လၢမလ့ၡါလဲၣ်န့ၣ် တဲဝဲဟဲသးခီဖျိလၢ ပတၢ်လီၢ်တၢ်ကျဲလၢပအိၣ်ခါခါအံၤန့ၣ်ဒီး ပယီၤသုးသ့ၣ်တဖၣ်န့ၣ် မၤဃံးထီၣ်ဝဲဒၣ်တၢ်ဖီၣ်သုး ပိာ်မုၣ်မ့ၢ်ဂ့ၤ ပိာ်ခွါမ့ၢ်ဂ့ၤ တဲဝဲဒၣ်တၢ်လဲၤကပၤတအိၣ်ဘၣ်. ပိာ်မုၣ်ဒီးပိာ်ခွါကိးဂၤဒဲး ပြးကဘၣ်ကဲသုးလီၤ. ပိာ်ခွါန့ၣ် 18 နံၣ်တုၤလၢ 35 နံၣ် ကဘၣ်ကဲသုးကိးဂၤဒဲး. အပိာ်မုၣ်သနာ်က့ တဲဝဲဒၣ် 18 နံၣ်တုၤလၢ 27 နံၣ် ကဘၣ်လဲၤကဲသုးကိးဂၤဒဲး ဒီးကဘၣ်ကဲသုးတဂၤန့ၣ် 2 နံၣ်န့ၣ်လီၤ. ဟဲသးခီဖျိလၢ အဝဲဒၣ် တၢ်မၢဆူၣ်ဒ်န့ၣ်အဃိန့ၣ်ဒီး အသုဝဲသ့ၣ်တဖၣ်န့ၣ် တူၢ်ဝဲဒၣ်တန့ၢ်ဘၣ် တဘၣ်သးကဲသုးဘၣ်. အဃိန့ၣ် ဟဲစံၣ်ဃီၤဝဲဒၣ်လၢယိၤကီၢ် ဟဲဃုဖံးဟဲဃုမၤဝဲဒၣ်န့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်တဲဝဲဒၣ်လၢ တုၤမ့ၢ်လၢ အဝဲပှၤသ့ၣ်တဖၣ်န့ၣ် အၢၣ်လီၤဝဲဒၣ် ပာ်ဖျါထီၣ်ဝဲဒၣ် တၢ်လၢအကဲထီၣ်သးတၢ်မ့ၢ်တၢ်တီသ့ၣ်တဖၣ်ဝံၤဘျီန့ၣ်ဒီး ပှၤလၢအဘၣ်ကိၢ်ဘၣ်ဂီၤကဒီးဆူမဲာ်ညါန့ၣ်ဒုး အိၣ်ဝဲဒၣ်ပၢၤကီၢ်သ့ၣ်တဖၣ်န့ၣ်လီၤ. ပှၤဂၤ 100 ဘျဲၣ်ညါဒီး ဘၣ်ဃုန့ၢ်ဝဲဒၣ်မီတီကါ, မီတီကါန့ၣ်ဒုးနဃုကီဒံး တဲဝဲဒၣ်နဘၣ်ဟးဃုကဒီးချံ, ချံဒီးအဒိၣ်တအိၣ်ဘၣ်နီၤ တဲဝဲအိၣ်ဝဲအချံဖိဆံးဒိၣ်န့ၣ် တဘ့ၣ်န့ၣ်ဒီးဒိးန့ၢ်ဝဲဒၣ်ယဲၢ်ဂၤဃုဂၤ ယဲၢ်ဂၤဃုဂၤ လိလိကလၢာ်အံၤ တဲဝဲဒၣ် လိလိကလၢာ်ကလး, တပျ့ၤတပျ့ၤဝဲဒၣ်ထံၣ်န့ၣ် တဲဝဲတၢ်ဟးလိာ်မုၢ်တဘ့ၣ်ဃံဘၣ်န့ၣ်နီၤ တီဝဲဒၣ်ပှၤသ့ၣ်တဖၣ်လိလိကလၢာ်န့ၣ်, အဃိသတးဒီးန့ၣ်ဒီး တုၤမ့ၢ်လၢလၢာ်ဘျီန့ၣ်ဒီး လၢအကတၢၢ်န့ၣ် တၢ်ကစီၣ်ကွဲးဝဲဒၣ်လၢ ပှၤသ့ၣ်တဖၣ်န့ၣ်ဒီး ဘၣ်တၢ်လဲၤကၠီၤဝဲဒၣ်အီၤလၢ စၣ်ချးဘူရံအပၢၤကီၢ်ရူၢ်န့ၣ် ဒ်သိးဒီးထံကီၢ်အိၣ်ဒီးတၢ်သိၣ်တၢ်သီအသိးန့ၣ်ဒီး ပှၤကီၢ်ပယီၤဖိမ့ၢ်ဂ့ၤ ပှၤလၢတအိၣ်ဒီးကီၢ်ကၠီၣ်တဲၣ်အလံာ်အုၣ်သးဘၣ် ဟဲနုာ်လီၤလၢထံလၢကီၢ်ဝဲအံၤ တဒိးန့ၢ်ဘၣ်တၢ်ခွဲး တဒိးန့ၢ်ဘၣ်တၢ်ယာ်ဘၣ် ပှၤဘၣ်လိာ်ဘၢလိာ်ကွီၢ် ပှၤဘၣ်ဆှၢလၢတီမီ ကဘၣ်ဒိးဝဲဒၣ်တၢ်ကမၣ်မနုၤမတၤဝံၤဘျီန့ၣ် ကဘၣ်တၢ်ဆှၢက့ၤကဒါက့ၤအီၤလၢ တဂၤလၢအကစၢ်ဒၢး တဂၤလၢအကစၢ်လီၢ် မ့ၢ်ဝဲနီၤ တဂၤလၢအကစၢ်လီၢ်ကစၢ်ကျဲန့ၣ်လီၤ. တၢ်ကစီၣ်န့ၣ်ကွဲးဃာ်ဝဲဒၣ်တုၤဖဲန့ၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်ပှၤဖီၣ်ကဒီးဝဲဒၣ်ပှၤကီၢ်ပယီၤလၢအကဲထီၣ်ဝဲဒၣ်အသးလၢဃိၣ်သၢဖျၢၣ်တကပၤ နီၤ တၢ်တဘီညါအံၤန့ၣ်ဒုး အဂၤ 116 ဂၤဖးအါဖုညါ, ဒီးအဝဲအံၤန့ၣ်မ့ၢ်ဝဲဒၣ်တၢ်ကီတၢ်ခဲ လၢကဲထီၣ်ဝဲဒၣ်အသး လၢထံပူၤကီၢ်ပူၤ လၢန့ၣ်တကပၤန့ၣ်လီၤ. အဃိသတးဒီးန့ၣ် ပထံၣ်ဘၣ်တၢ်ဂီၤန့ၣ်ဒုး မၤတဘၣ်ဘၣ် တၢ်ကဲထီၣ်သးဒ်အံၤန့ၣ်ဒုး တၢ်လၢကဘၣ်ကဲထီၣ်သးအမျိုးနီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်ပသ့ၣ်ညါဘၣ်နီၤ ပှၤကလုာ်သ့ၣ်တဖၣ်န့ၣ်ဒုး ယဆိကမိၣ်သးကပာ်ကိးမျိုးလီၤ ကပာ်ဒီးပှၤကညီတနီၤက့လီၤ ယဆိကမိၣ်တၢ် အဂၤအါကဲဘျီဒီး တၢ်ပှၤတကွဲးဝဲဒၣ်အမံၤသၣ်က့နီၤ မ့ၢ်ကၠီၤဖုအမ့ၢ်ကၠီၤဝါ တမံၤဂ့ၤတလၢ်ဂ့ၤခီန့ၣ်ဒီး ဒီးပှၤမ့ၢ်က့ၤဆှၢကဒါလၢန့ၣ်ပာ်ဘျီဒုး တၢ်အံၤပယီၤဒဲကၠူဒီးလံအသိးနီၤ မ့ၢ်ပှၤကဆှၢဝဲအပိၢ်စၢ်ကလဲၣ် တၢ်တခါန့ၣ်ဒီး ယဆိကမိၣ်သးလၢယိၤတကပၤနာ်က့ ကဘၣ်ကွၢ်တၢ်အိၣ်သးကဲဖိအသိး နက့ၤဆှၢ နမ့ၢ်က့ၤဆှၢန့ၢ်ပယီၤလိၤလိၤဒုးတၢ် စံၣ်တပူၤဘၣ်နီၤ ပယီၤကလၢထီၣ်ပှၤသ့ၣ်တဖၣ်မၢတၢ်လဲၤကဲသုးဖဲလီၤလီၤလီၤ. အဝဲအံၤမ့ၢ်ဝဲဒၣ်တၢ်ကဲထီၣ်ဝဲဒၣ်အသးနီၤ လၢစၣ်ချးဘူရံ တကပၤန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲထဲအံၤလီၤ. တၢ်ဘျုး.